ဖးဒိကနၣ်လံာ်စီဆှံတတီၤ ဖျါဖဲလံာ် 1 တံၤမသ့း အဆၢဒိၣ် 2 အဆၢဖိ 1 တုၤလၢ 4. မၤသးဒ်န့ၣ်ဒီး လၢတၢ်ခဲလၢာ်အကျါ ယမၤလိာ်ဆိ လၢပှၤကမၤတၢ်ဃ့ကညး, တၢ်ဘါထုကဖၣ်, တၢ်သကွံာ်ကညး, တၢ်စံးထီၣ်ပတြၢၤတၢ်အဘျုးအဖှိၣ် လၢပှၤကညီခဲလၢာ်အဂီၢ်, လၢစီၤပၤ ဒီးကယဲၢ်ပှၤအိၣ်လၢပဒိၣ်အလီၢ်အဂီၢ်, ဒ်သိးပကအိၣ်ဂၢၢ်အိၣ်ဘှီၣ်, ဒီးအိၣ်ဃူအိၣ်ဖိးလၢကယဲၢ်တၢ်ယူးတၢ်ယီၣ်ယွၤ တၢ်ကဒုလီၤတံၢ်အပူၤလီၤ. အဂ့ၢ်ဒ်အံၤ, တၢ်န့ၣ်မ့ၢ်တၢ်အဂ့ၤ, ဒီးတၢ်ဘၣ်ယွၤအသးလၢအအုၣ်က့ၤခီၣ်က့ၤပှၤလီၤ. အဝဲဒၣ်န့ၣ် ဆၢဝဲလၢပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးကဟ့ၣ်ခီဟ့ၣ်နီၤဘၣ် လၢဆၢကတီၢ်နၣ်ရံၣ်အဃိသတးဒီး စံးဘျုးဘၣ်ကစၢ်ယွၤအဘျုးအဖှိၣ်, စံးဘျုးဘၣ်ပှၤလၢဟ့ၣ်ခွဲးဟ့ၣ်ယာ်ပှၤ ကိးဒံနီၢ်ဂၤဒဲး ဃုာ်ဒီးမိၢ်ခရံာ်တၢ်အိၣ်ဖှိၣ်လၢဘၣ်ထွဲစ့ၢ်ကီးန့ၣ်လီၤ. ပကမၤလိသကိး လံာ် 2 တံၤမသ့း အဆၢဒိၣ် 1 တံၤမသ့း အဆၢဒိၣ် 2 အဆၢဖိ 1 တုၤလၢ 4 န့ၣ်လီၤ. အဝဲန့ၣ်မ့ၢ်ဒၣ် သရၣ်ဒိၣ်စီၤပီလူးအတၢ်ကွဲးဟ့ၣ်ဂံၢ်ဟ့ၣ်ဘါ အဖိလၢနီၢ်သးလၢအမ့ၢ် စီၤတံၤမသ့းန့ၣ်လီၤ. စီၤတံၤမသ့းမ့ၢ်ပှၤသးစၢ်တဂၤလၢအဘၣ်ကွၢ်ထွဲတၢ်အိၣ်ဖှိၣ်, ဒီးအတၢ်ဘၣ်ထွဲဃုာ်ဒီး ပှၤလၢအဘၣ်ထွဲဒီးအီၤသ့ၣ်တဖၣ်အပူၤန့ၣ်, စီၤပီလူးဟ့ၣ်ဂံၢ်ဟ့ၣ်ဘါအီၤ, ဒီးကွဲးဟ့ၣ်သဆၣ်ထီၣ်အခံ, ဒ်အဖျါဖဲ လံာ် 1 တံၤမသ့း အဆၢဒိၣ် 2 အဆၢဖိ 1 တုၤလၢ 4 န့ၣ် ပသ့ၣ်ညါကိးနီၢ်ဂၤဒဲးန့ၣ်လီၤ. အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်လၢ ယမၤလိာ်ဆိ လၢပှၤကမၤတၢ်ဃ့ကညး, တၢ်ဘါထုကဖၣ်, တၢ်သကွံာ်ကညး, တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢပှၤကညီခဲလၢာ်အဂီၢ်. အဝဲန့ၣ် ဃ့ကညးဝဲဒၣ် စီၤတံၤမသ့း လၢကမ့ၢ်ပှၤတဂၤလၢ ပှၤလၢအဃ့ကညးတၢ် ကအိၣ်ဒီးတၢ်ထုကဖၣ်, ဒီးတၢ်သကွံာ်ကညး, ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်လၢပှၤကညီခဲလၢာ်အဂီၢ်န့ၣ်လီၤ. ဒီးခံမံၤတမံၤန့ၣ် လၢအဆၢဖိ 2 န့ၣ် စံးဘၣ်ပှၤလၢ လၢစီၤပၤဒီးကယဲၢ်ပှၤအိၣ်လၢပဒိၣ်အလီၢ်အဂီၢ်, ဒ်သိးပကအိၣ်ဂၢၢ်အိၣ်ဘှီၣ်, ဒီးအိၣ်ဃူအိၣ်ဖိးလၢကယဲၢ် တၢ်ယူးယီၣ်ယွၤ, ဒီးတၢ်ကဒုလီၤတံၢ်အပူၤန့ၣ်လီၤ. ဒီးပထံၣ်ဘၣ်ဖဲအံၤ, စီၤတံၤမသ့းဒ်အမ့ၢ်ပှၤသးစၢ်တဂၤအသိး, အတၢ်ဘၣ်ထွဲကအိၣ်ဒီးစီၤပၤ, ဒ်န့ၣ်အသိးပဒိၣ်ပှၢ်သ့ၣ်တဖၣ် လၢအဝဲဒၣ်လၢတၢ်ဘၣ်ထွဲဒီးတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. အဃိသတးဒီးစီၤပီလူးဟ့ၣ်ဂံၢ်ဟ့ၣ်ဘါလၢအဝဲဒၣ် ကအိၣ်ဒီးတၢ်ဃ့သကွံာ်ကညးလၢပှၤသ့ၣ်တဖၣ်အံၤအဂီၢ်လၢတၢ်ပၢတၢ်ဆှၢ ပှၤဂီၢ်မုၢ်သ့ၣ်တဖၣ်လၢခူပူၤဝ့ၢ်ပူၤ, ဒ်န့ၣ်အသိးလၢထံကီၢ်အပူၤစ့ၢ်ကီးန့ၣ်လီၤ. အဃိသတးဒီးစီၤပီလူးဟ့ၣ်သဆၣ်ထီၣ်ဝဲဒၣ်အခံ လၢအဝဲဒၣ် လၢစီၤပၤဒီးကယဲၢ်ပှၤအိၣ်လၢပဒိၣ်အလီၢ်, ဒ်သိးကအိၣ်ဂၢၢ်အိၣ်ဘှီၣ် ဒီးအိၣ်ဃူအိၣ်ဖိးလၢကယဲၢ်တၢ်ယူးယီၣ်ယွၤ, ဒီးတၢ်ကဒုလီၤတံၢ်အပူၤလီၤ. အဝဲန့ၣ် ပဝဲဒၣ် စီၤတံၤမသ့းဘၣ်သ့ၣ်သ့ၣ် ဒ်အမ့ၢ်ပှၤသူၣ်စၢ်သးဘီၣ်အသိး ကလဲၤတဲဝဲ ကလၢအနီၢ်ကစၢ်ဒၣ်ဝဲတမ့ၢ်ကညီဘၣ်. ဘၣ်ဆၣ်ဒီးလၢတၢ်ဃ့သကွံာ်ကညး တၢ်ထုကဖၣ်န့ၣ် အဝဲဒၣ်ကဃ့သကွံာ်ကညး ဒီးကဘါထုကဖၣ်တၢ်လၢ စီၤလိၣ်စီၤပၤ ဒီးပဒိၣ်ပပှၢ် လၢကအိၣ်ဃူအိၣ်ဖိးဒီးကအိၣ်ဒီးတၢ် ကအိၣ်ဃူအိၣ်ဖိးအဂီၢ်န့ၣ် အဝဲဒၣ်ဟ့ၣ်သဆၣ်ထီၣ်ဝဲဒၣ် စီၤတံၤမသ့းအခံန့ၣ်လီၤ. အဝဲအံၤန့ၣ်မ့ၢ် သရၣ်ဒိၣ်စီၤပီလူးအတၢ်ထံၣ်လၢ အတၢ်ဟ့ၣ်ဂံၢ်ဟ့ၣ်ဘါ အတၢ်သဆၣ်ထီၣ်လၢစီၤတံၤမသ့းအံၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီးတဘျီဘျီ ပကထံၣ်ဘၣ်လၢ အဝဲန့ၣ်မ့ၢ်တၢ်လိၣ်နီၢ်နီၢ်, မုၢ်မဆါတနံၤတၢ်လိၣ်နီၢ်နီၢ်လၢပဝဲဒၣ်သ့ၣ်တဖၣ်အံၤန့ၣ် ပကဘၣ်ဃ့သကွံာ်ကညးလၢပဒိၣ်ပပှၢ် ဒီးစီၤလိၣ်စီၤပၤလၢအပၢပှၤဆှၢပှၤ လၢကအိၣ်က့ၤဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်အဂီၢ်န့ၣ် အဝဲန့ၣ်လိၣ်ဘၣ်ဝဲဒၣ် တၢ်ထုကဖၣ်သပှၢ်ပှၢ်န့ၣ် မ့ၢ်မုၢ်မဆါတနံၤအံၤစ့ၢ်ကီး တၢ်တၤပှၤ ဒ်တၢ်တၤ စီၤပီလူးဒီးစီၤတံၤမသ့းအသိးန့ၣ် တၢ်တၤစ့ၢ်ကီးပဝဲဒၣ်မုၢ်မဆါတနံၤအံၤလၢပကဘၣ်ဃ့ဘါထုကဖၣ် လၢပှၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. ဒီးအဆၢဖိ 3 ဒီး 4 န့ၣ် ပာ်ဖျါထီၣ်ဝဲဒၣ်လၢအဂ့ၢ်ဒ်အံၤ, တၢ်န့ၣ်မ့ၢ် တၢ်ဂ့ၤဒီးတၢ်ဘၣ်ယွၤအသးလၢအုၣ်က့ၤခီၣ်က့ၤပှၤလီၤ. အဝဲဒၣ်န့ၣ် ဆၢဝဲလၢပှၤကညီခဲလၢာ်ကတုၤက့ၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါတၢ်မ့ၢ်တၢ်တီန့ၣ်လီၤ. ဒီးအဝဲအံၤ အဒိၣ်အါန့ၣ် စီၤပီလူး အဲၣ်ဒိးဝဲဒၣ်လၢပှၤသ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်ပှၤသ့ၣ်တဖၣ်အံၤလၢအမ့ၢ်ပဒိၣ်ပပှၢ်စီၤလိၣ်စီၤပၤသ့ၣ်တဖၣ်န့ၣ် တသ့ၣ်ညါယွၤဘၣ်, ကနၢ်ဟူဘၣ်ဝဲ ခီဖျိလၢ စီၤပီလူးအတၢ်စံၣ်တဲၤတဲလီၤအဃိမ့ၢ်ဂ့ၤ, ပှၤမၤယွၤအတၢ်ဖံးတၢ်မၤလၢအမ့ၢ်တၢ်မၢဖိသ့ၣ်တဖၣ် ဒ်န့ၣ်အသိး စီၤတံၤမသ့းအတၢ်စံၣ်တဲၤတဲလီၤလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, အဝဲဒၣ်သ့ၣ်တဖၣ်ကနၢ်ဟူဘူးဝဲ တၢ်စံၣ်တဲၤတဲလီၤအံၤသ့ၣ်တဖၣ်, ဒီးအဝဲဒၣ်သ့ၣ်တဖၣ်န့ၣ် ကနၢ်ဟူဘူးဝဲဘၣ်ဆၣ်ဒီးတတူၢ်လိာ်ဝဲဘၣ်. အဃိသတးဒီး စီၤပီလူးအဲၣ်ဒိးဝဲလၢပှၤသ့ၣ်တဖၣ်အံၤန့ၣ် ကသ့ၣ်ညါက့ၤ တၢ်မ့ၢ်တၢ်တီအကစၢ်န့ၣ်လီၤ. တၢ်မ့ၢ်တၢ်တီအကစၢ် ဖဲအံၤစ့ၢ်ကီး တဘျီဃီမ့ၢ်စ့ၢ်ကီး တၢ်အုၣ်က့ၤခီၣ်က့ၤအကစၢ်စ့ၢ်ကီးန့ၣ်လီၤ. အဝဲအံၤအဂီၢ်န့ၣ် ဒ်သိးကသ့ၣ် ပှၤသ့ၣ်တဖၣ်အံၤန့ၣ် လီၤဆီဒၣ်တၢ် ပှၤကညီခဲလၢာ် ဒီးစီၤလိၣ်စီၤပၤ ဒီးပဒိၣ်ပပှၢ်သ့ၣ်တဖၣ်အံၤန့ၣ် ကသ့ၣ်ညါက့ၤ တၢ်မ့ၢ်တၢ်တီအကစၢ် တၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ် စီၤပီလူးဟ့ၣ်သဆၣ်ထီၣ်ဝဲဒၣ် စီၤတံၤမသ့းအခံလၢကအိၣ်ဒီး တၢ်ဃ့ကညး တၢ်ဘါထုကဖၣ်သကွံာ်ကညး ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်လၢပှၤကညီခဲလၢာ်အဂီၢ်လီၤ. အဃိသတးဒီးအဝဲအံၤန့ၣ်မ့ၢ် စီၤပီလူးသိၣ်လိဝဲဒၣ် စီၤတံၤမသ့းလၢ တၢ်ဃ့ဘါထုကဖၣ် ဒီးတၢ်စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. အန့ၣ်မးဒီးအဝဲအံၤန့ၣ် ပှၤကသ့ၣ်ညါက့ၤဝဲဒၣ် တၢ်အုၣ်က့ၤခီၣ်က့ၤအကစၢ် လၢအမ့ၢ်တၢ်မ့ၢ်တၢ်တီအကစၢ်န့ၣ်လီၤ. အဃိသတးဒီးမုၢ်ဂီၤနၣ်ရံၣ်အံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ပကမ့ၢ်သကိးပှၤလၢအဃ့ကွံာ်ကညးတၢ် လၢပှၤကညီခဲလၢာ်အဂီၢ်, ဒီးစီၤလိၣ်စီၤပၤ, ဒီးပဒိၣ်ပပှၢ် လၢမုၢ်မဆါတနံၤအံၤအတၢ်လိၣ်သ့ၣ်တဖၣ်အဂီၢ်န့ၣ် ပဝဲဒၣ် ယွၤပှၤဂီၢ်မုၢ်မ့ၢ်ဂ့ၤ, ပှၤမၤယွၤအတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပမ့ၢ်တလဲၤတဲဘၣ်အီၤလၢမဲာ်သကိးမဲာ်ဘၣ်ဆၣ်သနာ်က့ဒီး လၢတၢ်ထုကဖၣ်န့ၣ် ပတဲဝဲသ့ထီဘိတဘိယူၢ်ဃီန့ၣ်လီၤ. အဃိသတးဒီး စီၤပီလူးဟ့ၣ်သဆၣ်ထီၣ်ပခံလၢ ပကအိၣ်ဒီးတၢ်ထုကဖၣ် တၢ်ဃ့သကွံာ်ကညး လၢပှၤကညီခဲလၢာ်လၢအဘၣ်ကွၢ်ဆၢၣ်မဲာ်ဒီးမုၢ်မဆါတနံၤအံၤအတၢ်ကီတၢ်ခဲသ့ၣ်တဖၣ်, ပဒိၣ်ပပှၢ်လၢအအိၣ်ဒီး လၢတၢ်ပၢတၢ်ပြးသ့ၣ်တဖၣ် ဒီးစီၤလိၣ်စီၤပၤသ့ၣ်တဖၣ်အံၤအဂီၢ်န့ၣ် စီၤပီလူး ဟ့ၣ်သဆၣ်ထီၣ်ဝဲဒၣ်စီၤတံၤမသ့းအခံအသိးန့ၣ် ဟ့ၣ်သဆၣ်ဒီးပဝဲဒၣ် မုၢ်မဆါတနံၤညါအံၤလၢပဝဲဒၣ်သ့ၣ်တဖၣ် လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢအမ့ၢ်ပှၤခရံာ်ဖိသ့ၣ်တဖၣ် လၢပကဃ့ဘါထုကဖၣ်သပှၢ်ပှၢ်န့ၣ်မ့ၢ် မုၢ်ဂီၤနၣ်ရံၣ်အံၤ တၢ်ဟ့ၣ်ဂံၢ်ဘါလိာ်သကိးသးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲဒၣ်ကိးဒံနီၢ်ဂၤတက့ၢ်. တၢ်ဘျုး